ပှၤတနံၤညါအံၤ ယကတဲပၠးက့ၤသု တၢ်ကစီၣ်ဒီးတဲပၠးကဒီးတၢ်ဂ့ၢ်တၢ်ကျိၤ, တၢ်ကစီၣ်ဟးထီၣ်, လၢမဟါတနံၤန့ၣ် ယတဲပၠးသုလၢ Bangladesh အဝဲဒၣ်အကီၢ်ခိၣ်အမံၤလၢ မံၤယါလဲၣ်, Bangladesh အကီၢ်ခိၣ်မံၤလၢ Sheikh Hasina န့ၣ် အဝဲခဲစံၣ်လံနၤဝဲ, အဝဲဒၣ်လၢခီဖျိပှၤပူထီၣ်လီထီၣ်တၢ်ဒီးပှၤထီဒါလၢ ကအိၣ်ဘှံးက့ၤဒီး ခီမီန့ၣ် ပှၤထံၣ်ဝဲလၢအပၢတၢ်ပြးတၢ်န့ၣ်တဘၣ်ဘၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ်ဒီး ကဲတၢ်ကီတၢ်ခဲ အန့ၣ်တဲပၠးလၢအဖုၣ်လီၤမးနီၤ အဝဲန့ၣ်, ဒီးခဲခဲဒုး အဝဲတၢ်ကစီၣ်ဟးထီၣ်ဝဲဒၣ်လၢတနံၤညါ လါ August 5 သီမး 2024, ဒီးတၢ်ကစီၣ်ဟးထီၣ်ဝဲဒၣ်လၢအဝဲစံၣ်လံ အဝဲလဲၤစံၣ်ဝဲဆူကီၢ် India မးနီၤ, အဝဲန့ၣ်ဒီး ဖဲန့ၣ် လဲၤစံၣ်ဝဲဆူကီၢ် India ဒီးကပၠးန့ၢ်သုလံ, ဘၣ်တိၢ်နီၣ်ယဲၢ်ပှၢ်ပှၤကညီဖိတနီၤနီၤတဲတၢ်လီၤပှၢ် ခဲကီး အဝဲန့ၣ်ဟးထီၣ်ဝဲဒၣ် ပှၤကွဲးတၢ်မံၤလၢ အပှၤကွဲးတၢ်န့ၣ်အမံၤလၢ Kenya န့ၣ်မး အဝဲဒၣ် အီသ Kenya ပထါတၢ်ကစီၣ်န့ၣ်အမံၤလၢ Kenya မးနီၤ, ကွဲးလီၤဝဲဒၣ် Prime Minister resign ဒီးဝဲဒၣ် Bangladesh အကီၢ်ခိၣ်လၢအမ့ၢ်ဝဲ အဝဲ Sheikh Hasina မး Sheikh Hasina မး Bangladesh ကီၢ် Sheikh Hasina န့ၣ် has resigned and fled the country နီၤ, အဝဲန့ၣ်ခီဖျိပှၤတစဲးဝဲအဃိဒီး ပှၤထီဒါအဃိဒီး တၢ်ကစီၣ်ပာ်ဖျါဝဲဒၣ်ဝဲဒၣ်လၢ အဝဲလဲၤစံၣ်ဝဲဒၣ်ဆူ India ကီၢ်မး လၢ လဲၤစံၣ်ဝဲဒၣ်လၢ Agartala မးနီၤ, လဲၤစံၣ်ဝဲဒၣ်လၢ India လံမးနီၤ, လဲၤစံၣ်ဝဲလၢ India လံ အဝဲ Bangladesh ဒီးပကဘၣ်ခိးကွၢ်က့ၤလၢ ခါဆူညါတၢ်ကမၤသးလၢ Bangladesh ခီဒီး အထံဖိကီၢ်ဖိဒီးအိၣ်အါယံၤ ထံကီၢ်ဒီးဖှီၣ်ယံၤ ဒီး Bangladesh ထံကီၢ်န့ၣ် တမ့ၢ်ထံကီၢ်တဘ့ၣ်လၢအဝဲ အိၣ်ဒီးတၢ်ကစၢၢ်ကလိဘၣ် အိၣ်လၢထံကျါ အိၣ်လၢပတဲလဲၣ် ဖးနးယါမးအဃိန့ၣ်, အဃိန့ၣ် တၢ်ကီတၢ်ခဲတအိၣ်ဒီဒူၣ် အဝဲ Bangladesh န့ၣ်အဃိန့ၣ်ဒီး ခီဖျိလၢ အဝဲ ကီၢ်ခိၣ်ဒီးစံၣ်လံ, ကီၢ်ခိၣ်ဒီးစံၣ်လံဒီး အဝဲသ့ၣ်ကဘၣ်မၤက့ၤတၢ်ဃုထၢလၢအသီဒီး ကဘၣ်ဃုထၢက့ၤကီၢ်ခိၣ်လၢအသီဒီး တုၤလၢကီၢ်ခိၣ်စံၣ်ယါလီၤဒီး လီၤဆီဒၣ်တၢ်အါတက့ၢ်လၢ တၢ်လၢထံကီၢ်တဘ့ၣ်န့ၣ် ကီၢ်ခိၣ်မ့ၢ်စံၣ်လီၤန့ၣ် အါတက့ၢ်လၢကီၢ်ခိၣ်ခံန့ၣ် ထီၣ်ဖီၣ်က့ၤအလီၢ် ဖီၣ်ပတြီၤအလီၢ် မ့တမ့ၢ်ဘၣ်န့ၣ် သုးဖီၣ်ပတြီၤက့ၤတၢ်မးနီၤ. အဃိန့ၣ် ယသးလၢ Bangladesh အတၢ်အိၣ်သးန့ၣ် ဖျါလၢဘၣ်သ့ၣ်သ့ၣ်န့ၣ် သုးကဖီၣ်ပတြီၤက့ၤဝဲတၢ်အိၣ်သးမးနီၤ, သုးကဖီၣ်ပတြီၤဝဲ သုးခိၣ်ကျၢၢ်န့ၣ် ကဟံးန့ၢ်က့ၤမူဒါဒီးကဖီၣ်ဂၢၢ်ဃာ်က့ၤထံကီၢ်ယါန့ၣ်မးနီၤ, ဒီးကလဲၤကဒါတဆီတဆီယါန့ၣ် မ့တမ့ၢ်ဘၣ်အီၤဒီး ကီၢ်ခိၣ်ခံအီၤဒီးကထီၣ်ဝဲအလီၢ်ယါန့ၣ် အါတက့ၢ်န့ၣ် အါတက့ၢ်လၢထံကီၢ်လၢကီၢ်ခိၣ်ပှၤနီၢ်ကီၢ်ခိၣ်ဒီး ကီၢ်ခိၣ်ဘၣ်စံၣ်သ့ၣ်တဖၣ်န့ၣ် အါတက့ၢ်လၢသုးဘၣ်ဟံးဖီၣ်ဂၢၢ်ဃာ်က့ၤတၢ်အိၣ်သးလီၤမး, မ့ၢ်ထံၣ်ဖဲဒၣ် တၢ်ဟူထီၣ်ကဲၤထီၣ်တၢ်လဲၤနုာ်လီၤလၢပဒိၣ်ပပှၢ်ရူ ဒီးတၢ်လဲၤနုာ်လီၤဝဲဒၣ်လၢ အကီၢ်ခိၣ်ရူတၢ်လဲၤန့ၣ်ဝဲလဲၤလီၤ အကီၢ်ခိၣ်ဟံၣ်ဃီလဲၤတၢ်မၤဟူးဟးဂီၤတၢ်ဒွဲၣ်အူထီၣ်ဝံၤ အဟံၣ်အဃီမးနီၤ, အဝဲန့ၣ်ပျဲပာ်ဝဲတၢ်ဂီၤတၢ်ကျဲဖဲအံၤမးနီၤ, အဃိန့ၣ်ဒီး ခဲခဲဒုးယဆိကမိၣ်ဒုး အိၣ်ဂ့ၤတခါလၢ ဘၣ်သ့ၣ်သ့ၣ်ဒီးသုးဒုး တဲဝဲဒၣ် protester is just opposition visa job to quota access to some of the most severe arrest witnessed during the 50 years rule မးနီၤ, အဃိန့ၣ်ဒီး ကဘၣ်ခိးကွၢ်က့ၤဒီးလၢခါဆူညါ Bangladesh ကမၤယါလဲၣ်ဒုးတဲဘၣ်ဘၣ်, မ့ၢ်အကမၢသုးဟံးဒိၣ်တၢ်ကတၢၢ်ဆိကမၤတကၠိတလီၢ်ဧါ, မ့တမ့ၢ်အီၤဒီး ကမၢကကီၢ်ခိၣ်ခံဖီၣ်ဂၢၢ်တၢ်ဧါ, ဒီးမ့တမ့ၢ်ဒီးအကမၤက့ၤတၢ်ဃုထၢလီၤမး တၢ် Bangladesh န့ၣ် အကဲဝဲဒၣ် အကဲဝဲ democracy ကီၢ်တဘ့ၣ်ယဲလီၤမးနီၤ, အဝဲ Rizana Rizina တဲဝဲဒၣ်မးနီၤ, အဝဲန့ၣ်တခါ, ဒီးလဲၤဆူညါတခါဒီးအီၤဒုးန့ၣ် ဘၣ်ဃးဒီးလၢ က့ၤကဒါလၢကီၢ်ပယီၤတၢ်ဂ့ၢ်ဒီး ကီၢ်ပယီၤတၢ်ဂ့ၢ်ဒီး ခဲခဲဒီးဒုး လၢ ERA တၢ်ပာ်ဖျါထီၣ် ERA ဖျါတနံၤညါဒုး တဲလၢပယီၤဒီး အဝဲလဲၤဃ့တၢ်မၤစၢၤလၢ Russia အိၣ်မးနီၤ, ဃ့ဝဲတၢ်မၤစၢၤလၢ Russia အိၣ်ဒ်ဒီး Russia န့ၣ် ခဲမၤစၢၤဘၣ်ဃးလၢ တၢ်ဒုးဝဲဒၣ်ပှၤဖီၣ်ဝဲဒၣ်တၢ်စုကဝဲၤ, ခီမီကိးဒၣ်လၢ terrorist မ့ၢ်ဂ့ၤလၢ ပှၤဖီၣ်ပှၤထီဒါတၢ်သ့ၣ်တဖၣ်မ့ၢ်ဂ့ၤလၢ သုးလီၤဖီၣ်တၢ်စုကဝဲၤမ့ၢ်ဂ့ၤဒီး ခဲဒုးပယီၤသုးဒုး အဝဲလဲၤဃ့တၢ်မၤစၢၤလၢ Russia အိၣ်မး တဲဝဲဒၣ်န့ၣ်, လဲၤဃ့တၢ်မၤစၢၤလၢ Russia အိၣ်ဒ်သိး Russia ခဲမၤစၢၤအီၤမးနီၤ, ခဲမၤစၢၤလၢတၢ်ပီးတၢ်လီမ့ၢ်ဂ့ၤ လၢကျိချံပှၤသၣ်မ့ၢ်ဂ့ၤ လၢသုးမုၢ်သံၣ်ဘိမ့ၢ်ဂ့ၤမး, အဝဲန့ၣ်ဒုးဒီး Russia ဒီးကမၤစၢၤဝဲကန့ၢ်ထဲလဲၣ်ဒီး ပတဲတဘၣ် နာ်တမံၤတမံၤဒီး ပထံၣ်လၢပူၤကွံာ်န့ၣ် ပယီၤဒီး Russia ဒီးအတၢ်မၤသကိးအိၣ်ဒီဒူၣ်ညါ, ဘၣ်ဃးလၢကမၤတ့ထီၣ်ဝဲ nuclear အဝဲ power plants မ့ၢ်ဂ့ၤဒီးလၢ တၢ်ဘျၢလီၤဝဲကျိၣ်စ့ ဘၣ်ဃးလၢမုၢ်ကျိၤဝဲၤကွာ်န့ၣ် အိၣ်ဒီဒူၣ်လီၤ Russia န့ၣ်လၢပယီၤကီၢ်ဖိန့ၣ်ဒီး လီၢ်လၤအိၣ်လၢပ Russia ဒီးခဲမၤ အခဲမၤစၢၤဝဲသ့လီၤမ့ၢ်လဲၣ်, Russia ဒီးဘၣ်သ့ၣ်သ့ၣ်န့ၣ် တအဲၣ်ဒိးဝဲဒၣ်လၢ မုၢ်ကျိၤဝဲၤကွာ်ကဘၣ်ဒိဘၣ်, တအဲၣ်ဒိးဝဲလၢအတၢ်ဘျၢလီၤစ့သ့ၣ်တဖၣ်န့ၣ်ဒီး ကဆူၣ်ဝံၤဘၣ်, ဒီး ဘၣ်ဃးလၢသုးပီးလီလၢတၢ်ပီးတၢ်လီမ့ၢ်ဂ့ၤ ဘၣ်ဃးလၢ ဘျုးခါညါမး ခီမီန့ၣ် Russia န့ၣ် အဝဲဘျၢလီၤဃာ်ဝဲလၢကီၢ်ပယီၤဒီဒူၣ်ညါအဃိန့ၣ် အဝဲန့ၣ်အဒိသုး ပယီၤသုးမ့ၢ်လီၤပှီၤဒီး ကကဲတၢ်ကီတၢ်ခဲစ့ၢ်ကီးလၢ အဝဲ Russia အဂီၢ်လီၤမး အဝဲန့ၣ်, ဒီးအဂၤတမံၤဟီဒုဒီးန့ၣ် Russia မ့ၢ်နုာ်လီၤလၢပယီၤကီၢ် ဒီးမ့ၢ်နုာ်လီၤဝဲဒၣ်လၢသုးမး ခဲခဲဒုးနုာ်လီၤလၢမုၢ်ကျိၤဝဲၤကွာ်အံၤလီၤ. မ့ၢ်နုာ်လီၤဝဲလၢသုးယါသိးလၢ Syria တၢ်အိၣ်သးန့ၣ်ဒုး ဘၣ်သ့ၣ်သ့ၣ်ဒုး တရူးဒုး အဝဲကမၤဆူၣ်ထီၣ်အံၤလီၤဝဲဒုး တရူးဒုးအဝဲ ဘၣ်ဃးလၢတၢ်ဖီခိၣ်တကုာ်ဒုး တရူးနုာ်လီၤမၤစၢၤပှဲၤပှဲၤလီၤ ဘၣ်ဃးလၢ ပှၤလၢ MNDAA မ့ၢ်ဂ့ၤ TNLA မ့ၢ်ဂ့ၤ ဝၤမ့ၢ်ဂ့ၤ ကချ့ၣ်မ့ၢ်ဂ့ၤဒုး ဝဲန့ၣ်ဒုး တရူးကမၤစၢၤအီၤပှဲၤပှဲၤလီၤဖဲညါန့ၣ် မ့ၢ်မ့ၢ်လဲၤတၢ်လၢတရူးနာ်က့န့ၣ် အကဲလိာ်သးဒီး Russia လီၤ ဘၣ်ဆၣ်သနာ်က့န့ၣ် အတအဲၣ်ဒိးလၢ Russia ကီၢ်န့ၣ် Russia တၢ်စိတၢ်ကမီၤန့ၣ် အိၣ်ဝဲတရံးဒီးဘၣ်မးနီၤ. အဝဲန့ၣ်ကဘၣ်ခိးကွၢ်ဒံးတၢ်အိၣ်သးခါဆူညါဒီး အဝဲန့ၣ်လၢပယီၤကီၢ်တၢ်အိၣ်သးဝဲဒုး အကဲထီၣ်သးဒ်သိး Russia ကဲထီၣ်သးဒ်သိးလၢအဝဲ ပတဲမးလၢအကဲထီၣ်သးဒ်သိးလၢ Syria သ့လီၤဝဲ အလီၢ်လၤလၢကမၤသး Syria လီၤမး အဝဲဒုး အဝဲတၢ်ကစီၣ်ဟးထီၣ်ဝဲလါအီကူး 5 သီ 2024 ARD တၢ်ကစီၣ်ပာ်ဖျါဝဲဒၣ်လၢ ပယီၤဒုးလဲၤဃ့တၢ်မၤစၢၤလၢ Russia ခဲလီၤ တဲဝဲဒၣ်လၢမ့ၢ်တၢ်ကတိၤလၢသူဝဲလၢ intervention and gas army ခီခဲဒုးစၢၤတၢ်မးနီၤ. အဝဲန့ၣ် တမ့ၢ်လၢထဲဃ့ကျိချံပှၤသၣ်ဘၣ်လၢခဲဒုးစၢၤတၢ် ခီမီ န Russia ဒုးအသုးဒုးသုးအိၣ်ဖးအါညါဒီး Russia အီၤဒုးကခဲဒုးအဝဲဒုးတၢ်ဒီး Ukraine အဃိန့ၣ်ဒုး ဟဲမၤစၢၤကန့ၢ်ထဲလဲၣ်အီၤဒုး ပတဲတဘၣ်ဘၣ်. အဃိန့ၣ် ပဘၣ်ခိးကွၢ်န့ၣ်မးနီၤ. အဝဲန့ၣ်တခါဒီးလဲၤဆူ ကပျးသုကတဲဘၣ်ဃးလၢကဝဲတၢ်ဂ့ၢ်လၢအဂၤတခါအီၤဒုးန့ၣ် အဝဲန့ၣ် ကီၢ်ပယီၤတၢ်အိၣ်သးန့ၣ် အဝဲကလဲၤဒ်သိးလၢ Russia မ့ၢ်နုာ်လီၤန့ၣ် အဝဲကဒ်သိးလၢ Syria လီၤမးနီၤ. Syria န့ၣ် ပမ့ၢ်ကွၢ်ဂ့ၤ Syria န့ၣ် Syria န့ၣ် တၢ်ပှၤဒုးတပှၢ်တၢၢ် Syria န့ၣ် ပှၤထီဒါတပှၢ်တၢၢ် Syria န့ၣ် Syria န့ၣ် အဝဲ Syria ပဒိၣ်အဝဲလၢသုးပဒိၣ်န့ၣ် အပၢဘၣ်တၢ် အိၣ်ဂ့ၤဖဲတၢ်တဒူၣ်အံၤလီၤ. အိၣ်ဂ့ၤတကဲဖိအံၤလီၤ. အဂၤရၢၢ်န့ၣ် ပှၤဒုးန့ၢ်ကၠီပျီ ပမ့ၢ်တဲတၢ်ကတိၤလၢလၢန့ၣ် ဒုးန့ၢ်ကၠီပျီအံၤ အဂၤရၢၢ်န့ၣ် ပှၤဒုးန့ၢ်ကၠီ ဒီးလၢ Syria ပူၤကွံာ်န့ၣ် ပှၤထီဒါဝဲ Syria ပဒိၣ်န့ၣ် အိၣ်ဝဲဒၣ် Hezbollah န့ၣ်အိၣ် Hezbollah န့ၣ်အိၣ် ဖဲန့ၣ် ကိးဝဲဒၣ် Jahad မ့ၢ်လဲၣ် Jabha န့ၣ်အိၣ် ဖဲန့ၣ် rebel ကိးဝဲဒၣ်လၢပှၤထီဒါတၢ် ပှၤထီဒါဝဲဒၣ် အဝဲ Syria ပဒိၣ် rebel အဘီဘီန့ၣ် အဘီဘီတကွဲးတကွဲးဒိၣ် အဘီဘီဒိၣ်ကွဲး rebel မ့မ့ၢ်လၢ Hezbollah စ့ၢ်ကီးန့ၣ် အိၣ်လၢပၢ် Hezbollah စ့ၢ်ကီးဒ်န့ၣ် Hezbollah န့ၣ် အိၣ်ဖဲတၢ်ခၢၣ်သးန့ၣ်လီၤ. အိၣ်ဖဲတၢ်ခၢၣ်သးန့ၣ် ပှၤရဲၣ်နီၤန့ၣ် အကဲဒီး Syria တဘျီဘျီ တကဲဘၣ် Syria ဘျီဘျီတၢ်န့ၣ် ဒီးအိၣ်ဒီး ISS ISIS မး ISIS ဖဲန့ၣ် မ့ၢ်ထံၣ်ဝဲ ISIS ဖဲန့ၣ် ကတိၤနီၣ်န့ၢ်သုကဲ အဝဲန့ၣ်ကထံၣ်အံၤဖဲ regime န့ၣ် တၢ်ဂီၤဂီၤတခါန့ၣ် ဒီးဖဲဖဲန့ၣ် ကထံၣ်ဝဲဒၣ် Hezbollah ဖဲအံၤ Jabha အိၣ်ဝဲ ခီတၢ်သူသူဒူၣ် Jabha ဖှဲးဝဲ Jahad မ့ၢ် Jahad ဖှဲးမး Nasura မး ဝဲဒၣ်ဖှဲး rebel ဖှဲးန့ၣ် လၢတၢ်ဘီဘီတဒူၣ်န့ၣ် မ့မ့ၢ်လၢ ISIS န့ၣ် သူသူ အသူသူယလီၤ အဝဲမၤသးသူဃါတကဲး အသူန့ၣ် ကွၢ်အသူလီၤဆီကဲးမးနီၤ ဒီးလၢ ISIS န့ၣ် အိၣ်ကၢအံၤ control ဝဲတၢ်ဘီဘီတကွဲးန့ၣ်လၢ YGP အဝဲန့ၣ် Syria Kurd, Syria Kurd န့ၣ် control ဝဲတၢ်တပၤလၢကၠီပျီလီၤ ဖဲပှၤထီဒါဝဲ Syria ဆၢကတီၢ်န့ၣ် Syria ပဒိၣ်ဆၢကတီၢ်န့ၣ် Syria န့ၣ် Syria ဝဲဒၣ် Kurdish, Kurdish တဒူၣ်န့ၣ် ပှၤဝဲဟံးန့ၢ်တၢ်လီၢ်န့ၢ်တစှၤဘၣ် န့ၢ်တလၢညါ Kurdish အဃိန့ၣ်ဒီး ပကထံၣ်ဝဲဒၣ်လၢ လၢခံန့ၣ် အဝဲ Damascus န့ၣ် အိၣ်ဖဲလီၤ Assad န့ၣ် အိၣ်က့ၤသ့ဖဲတလိၤအံၤလီၤ လဲၤလၢအဂၤ ကဘီယူၤ ဘၣ်ဃး Syria ကီၢ်ဒီတဘ့ၣ်န့ၣ် ကဘီယူၤ ယူၤန့ၢ်နီတဘ့ၣ်လၢၤဘၣ် ယူၤထီၣ်တဘူၣ်နီတဘ့ၣ်လၢၤဘၣ် ဒီးလၢခံဒီး ပမ့ၢ်တဲတၢ်ကတိၤလၢလၢာ်န့ၣ် လၢ Iraq တပၤဒီး အမဲရကၤသုးပျၢ်လီၤသုး, လၢ Damascus လၢတပၤဒီး Russia ပျၢ်လီၤသုး, လၢ Turkey တပၤဒီး Turkey ပျၢ်လီၤသုး, အဃိန့ၣ်ဒီး လၢ Jordan တပၤဒီး Jordan ပျၢ်လီၤသုးဖဲအံၤ, ဒီးလၢခံလီၤန့ၣ် တဲလဲၣ် တၢ်ဒုးန့ၣ်ဒုး အဖိၣ်ကထၢသးဘျုးကထၢညါယံၤ ဝဲ Syria တၢ်ဂ့ၢ်ဒီး ပတဲမးလၢနံၣ်ယံာ်လါယံာ်ထီၣ်လီၤဒီး Russia လဲၤနုာ်လီၤမၤစၢၤယံၤ, ဘျီဒုဒီး ပတဲလီၤပှၤလၢ တၢ်လၢတၢ်ဒုးန့ၣ် တုၤလၢယံာ်လံဘျီန့ၣ် နကဲပဒိၣ်ဘၣ်န့ၣ် နမၤပှၤကီမး လၢခံဒီး ပတဲမး နံၣ်လၢနံၣ်လၢဆံဘျဲၣ်လီၤဒီး ပတဲလဲၣ် အမဲရကၤဒုန့ၣ် အဝဲလဲၤဒုးတၢ်လၢ Syria ဂီၤဒုန့ၣ် အဝဲတၢ်တီဝဲဒၣ်လၢကမၤဝဲဒၣ် IS တဒူၣ်လီၤ. IS တဒူၣ်ဒု အမဲရကၤကမၤ ISIS မး ISIS မး ပှၤတဒူၣ်အံၤ အဝဲဒၣ် အဝဲ ISIS န့ၣ် အမဲရကၤလၢလဲၤကမၤတဲာ်ဝဲဒၣ်မး အဃိမးန့ၣ် အမဲရကၤဒုလဲၤခးဝဲဒၣ်ဒီး ISIS ဒုပျးအံၤလီၤန့ၣ် ဘၣ်ဃးလၢ Syria ကီၢ်ပူၤန့ၣ် ဘၣ်ဃးလၢ ISIS အိၣ်တၢ်လီၢ်ဖဲလဲၣ်န့ၣ် အမဲရကၤလဲၤနုာ်လီၤဒုးလၢကၠီ တဲလဲၣ် အမဲရကၤလဲၤနုာ်လီၤခးဝဲပျး ဒီး တုၤလၢအိၣ်တ့ၢ်က့ၤလၢပှၤကစၢ်တၢ်ဂ့ၢ်ရၢန့ၣ်ဒီး အမဲရကၤတဘၣ်ဃုာ်လၢၤဘၣ်. ပှၤလၢအအ့ၣ်လိာ်သးဝီလိာ်သးလၢပှၤတၢ်ဂ့ၢ်ရၢန့ၣ် အမဲရကၤဘၣ်ဃးအမဲရကၤလီၤ အမဲရကၤဒ်ဆူၣ်ဘၣ်လီၤ. ဒီးလၢခံကတၢၢ်န့ၣ်ဒီး ပတဲမ့ၢ်လဲၣ် ယံာ်ထီၣ်ယံာ်ထီၣ်လီၤဒီး ပှၤလၢအထီဒါဝဲ Assad န့ၣ်ဒီး အဂံၢ်ဘါလီၤစၢ်ဝဲန့ၣ် အဂံၢ်ဘါလီၤစၢ်အံၤဘျီဒီး တုၤခဲခဲလီၤဒီး Assad န့ၣ် ပပမ့ၢ်တဲလၢအကီၢ်အံၤန့ၣ် တဝာ်ဘျဲၣ်အံၤန့ၣ် ခဲခဲန့ၣ် အဝဲပၢကသးလၢ Assad မး Assad ဝဲဒၣ်လၢ Syria ပဒိၣ်န့ၣ် ပၢဂၤ သုးပဒိၣ်မး ပတဲမးလၢ dictatorship မး ဘၣ်တၢ်ပၢဒီး တဝာ်ဘျဲၣ်န့ၣ် ဘၣ်တၢ်ပၢဂၤလၢ ပှၤထီဒါအီၤသ့ၣ်တဖၣ်မး. နာ်က့ဒီးကီၢ်ဒီးအိၣ်ဒ်အံၤလီၤ. တၢ်ဃူတၢ်ဖိးဒုးတအိၣ်ဘၣ်နာ်က့ အတခးလိာ်သးဒိၣ်ဒိၣ်မုၢ်မုၢ်လၢၤဘၣ်မး. အခးလိာ်သးဒုးခးလိာ်သးဒ်န့ၣ် ပူၤထံၣ်ပူၤမီန့ၣ် တခးသးဒိၣ်မုၢ် ခီဖျိလၢပှၤထီဒါတၢ်သ့ၣ်တဖၣ်အီၤဒုးန့ၣ် အဂံၢ်ဘါန့ၣ် ပတဲလဲၣ်တအိၣ်လၢၤဘၣ်. ခီမ့ၢ်လၢအဝဲအဂံၢ်ဘါတအိၣ်လၢၤဘၣ်. ဒီး Jordan နာ်က့န့ၣ် ထုးထီၣ်က့ၤသး, Iran နာ်က့ထုးထီၣ်က့ၤသး, Turkey နာ်က့ဒီးထုးထီၣ်က့ၤသး, ထုးထီၣ်သး, Syria နာ်က့ထုးထီၣ်က့ၤသး, မ့ၢ်လီၤန့ၣ် အိၣ်တၢ်ကွဲးလၢပှၤလၢအထီဒါဝဲဒၣ် Syria ပဒိၣ် ဒီးပှၤလၢကိးဝဲဒၣ်လၢ rebel လီၤ. ခီမ့ၢ်ခဲခဲန့ၣ် ကဲသိးလၢ Syria ကီၢ်န့ၣ် အိၣ်ဝဲ rebel ဒီး အဝဲ Syria ပဒိၣ်ခံဖုလီၤဒုးလီၤကသးနာ်က့န့ၣ် အဂံၢ်ဘါ မ့မ့ၢ်လၢ rebel အဂံၢ်ဘါတဆူၣ်လၢၤဘၣ်, အဂံၢ်ဘါတဆူၣ်လၢၤဘၣ်အဃိန့ၣ်ဒီး အဝဲကဒုးဝဲဒၣ် Syria ပဒိၣ်ဒီး နဒုးဝဲတန့ၢ်လၢၤဘၣ်. ဒီးတၢ်န့ၣ်အိၣ်ကတၢ်ယဲလီၤမးနီၤ. အဝဲန့ၣ်ဘၣ်ဃးလၢ အဝဲ Syria ဝဲန့ၣ် ကီၢ်ပယီၤနာ်က့န့ၣ် အဝဲအကမၤသးဒ်သိး Syria လီၤ. အတလီၤဆီလၢၤဘၣ်. အဝဲဒိ Russia မ့ၢ်နုာ်လီၤဒ်ဘျီန့ၣ် အဝဲကမၤသးဒ်သိး Syria လီၤမး. အဝဲန့ၣ် ကပျးသုဟီၣ်ခိၣ်ဂီၤလၢ ဟီၣ်ခိၣ်ဂီၤ ဟီၣ်ခိၣ်ဂီၤလၢ အဝဲန့ၣ် သုကထံၣ်ဝဲဒၣ်ဖဲဖဲ အဝဲဒၣ်လၢ Syria န့ၣ်အိၣ်လၢဒ် Syria Syria ဟဲ ပျးတကီတဘ့ၣ်ဒီးအိၣ်ဖဲလဲၣ် တဲဖျါလဲၣ်ကီတဘ့ၣ် Syria ဒီး Syria အိၣ်ဖဲ Syria န့ၣ်ကီၢ်န့ၣ် ပှၤဆၢဖဲ Syria ကီၢ် အအိၣ်ဒီးပီၣ်လဲၣ်ဖဲ ဒီးတၢ်လၢတၢ်ဒုးကဲထီၣ်ဝဲဒၣ်လၢ ပီၣ်လဲၣ်ဝဲ တၢ်ဒုးကဲထီၣ်ဝဲဒၣ်လၢတၢ်ဒုးတပှၢ်တၢၢ်န့ၣ် Syria န့ၣ် အဝဲဘၣ်ဃးလၢ regime ပှၤမၤလၢ dictatorship န့ၣ် ပၢဘၣ်က့ၤဝဲ Damascus လီၤ. တၢ်တဖၣ်အံၤန့ၣ် ပှၤဒုးတၢ်န့ၢ်ပျီအံၤ ဒုးပျီလၢခံမးန့ၣ် Russia လီၤနုာ်မၤစၢၤလီၤတခဲခဲန့ၣ် ပှၤလၢဒုးအီၤသ့ၣ်တဖၣ်န့ၣ် ခဲန့ၣ်သုထံၣ်ဝဲဒၣ်လၢ ဖဲန့ၣ် Iraq အိၣ်ဖဲန့ၣ်ဧါ, Iraq အိၣ်ဖဲအံၤ Turkey အိၣ်ဖဲအံၤ, Turkey န့ၣ် ကီၢ်ဆၢဖဲအံၤ ဒီးဖဲတၢ်တဖၣ်အံၤန့ၣ် Kurdish ဘၣ်န့ၣ်ကၠီ Kurdish မၤန့ၢ်ဝဲကၠီ အဃိန့ၣ်ဒီး ပကက့ၤကွၢ်ကဒီးလၢပယီၤကီၢ်ဒီး ပယီၤကီၢ်ဒုန့ၣ် ပယီၤကီၢ်ဒုန့ၣ် အဝဲမၤသးဒ်အံၤ, ပယီၤကီၢ်ဒုန့ၣ် အဝဲမၤသးဒ်အံၤ, အမၤသးဒ်အံၤဒီး ခဲခဲန့ၣ် Russia မ့ၢ်နုာ်လီၤဒီး ပယီၤကီၢ်န့ၣ် အမၤသးဒ်အံၤ, Russia မ့ၢ်နုာ်လီၤန့ၣ်ဒီး မ့ၢ်အဝဲနုာ်လီၤအိၣ်လၢပီၣ်လဲၣ်ပူၤယီၤ Russia မ့ၢ်နုာ်လီၤန့ၣ် Russia န့ၣ် ကဘၣ် control ဝဲတၢ်တကွဲးအံၤလီၤ. Russia ကဘၣ် control ဝဲလီၤ. အဝဲန့ၣ် မၤကသံၣ်ထံလၢအလွဲၢ်လၢအဂၤတခါ အ Russia န့ၣ် အဝဲက control ဝဲတၢ်ခၢၣ်သးတကွဲးလီၤ. အဝဲန့ၣ် တရူးလၢတခီဒၣ်န့ၣ် တရူးဖါတံၢ်တရူးန့ၣ် က support ဝဲဒိၣ်ပှဲၤပှဲၤလီၤဝဲ, တရူးက support ဝဲပှဲၤပှဲၤလီၤ. ဒီးပှၤအိၣ်လၢ India တပၤနာ်က့န့ၣ် India က support 100% လီၤဝဲန့ၣ်. အဝဲန့ၣ်ခီမီန့ၣ် ပှၤတဲဒီးလၢ Russia န့ၣ် ကနုာ်လီၤဒိၣ်စိဝဲက့ဘၣ်မ့ၢ်လဲၣ်, ကနုာ်လီၤဒိၣ်စိလၢတၢ်သ့ၣ်တဖၣ်က့ဘၣ်. ခီမီန့ၣ် ဒီးမ့မ့ၢ်လၢယိၤခီမီ ယိၤခီဒီး အိၣ်ဝဲဒၣ်လၢတခီဒီး ယိၤကီၢ်ဒီး ယိၤဒီးအဝဲဒၣ်ဒီး အဝဲကဘၣ် support ပှၤတဒူၣ်အံၤလီၤ. ယိၤဒီးကဘၣ် support စးထီၣ်ဖဲကရံၣ်နံၣ်န့ၣ်, စးထီၣ်ဖဲကရံၣ်နံၣ်လီၤဝဲတုၤလၢပှၤကညီတၢ်လီၢ်န့ၣ်, အဝဲန့ၣ်ယိၤဝဲဒီးအဝဲကဘၣ်မၤသကိးလၢအမဲရကၤလီၤ. အဝဲန့ၣ်ဒုး ယကနၣ်ဒီးခုၣ်လံလူၢ်ဝဲဒုး အဝဲဒုးကဘၣ်ခုၣ်လံလူၢ်လီၤကီၢ်ပယီၤခိးကွၢ်ဝဲ, ပှၤကသံဒီဒူၣ်ဝဲ ဘၣ်ဒိဆၣ်လၢထံဖိကီၢ်ဖိကမျၢၢ်သ့ၣ်တဖၣ်ဝဲ တၢ် Russia မ့ၢ်နုာ်လီၤယဲၢ်တပှၢ်တၢၢ်ဒ်သိးတၢ်ကစီၣ်ပာ်ဖျါထီၣ်ဝဲဒုး အဝဲဒုးနကွၢ်ဂ့ၤ အဝဲန့ၣ်ဆိကမိၣ်ဒုး ပှၤကသံဒီဒူၣ်ဒီး အဝဲဒုး Russia ဒုးကနုာ်လီၤဝဲဒၣ်ခၢၣ်သးအံၤ ကဘၣ် control ဝဲဖဲအံၤ ကမၤစၢၤဝဲဒၣ်ပယီၤသုး India အီၤဒုးဒီးကမၤစၢၤဝဲပှၤတဒူၣ်အံၤ, တရူးအီၤဒီးကဘၣ်မၤစၢၤဝဲပှၤတဒူၣ်အံၤ, ပှၤအိၣ်လၢဘူးဒီးယိၤကီၢ်ဖဲဒူၣ်အီၤဒုးဒီး ကဘၣ်ဟံးခီၣ်ဃာ်လၢယိၤဒီးကဘၣ်ဟဲဝဲဒၣ်လၢအမဲရကၤလၢယူရိၣ်တခီပၤမး အဝဲ အဝဲန့ၣ်လၢယိၤကီၢ်လၢတပၤအဝဲန့ၣ် မၤတဘၣ်ဘၣ် အိၣ်ဘၣ်လၢကီၢ်ပကီၢ်ပယီၤတဒူၣ်နာ်က့ဒုးဒီး တၢ်ဘူၣ်ချံတဂ့ၤယဲၢ်ဘၣ်န့ၣ်ဒၣ်အံၤ, အဃိန့ၣ်ဒုးပှၤကသံဒီဒူၣ်ဒံးဝဲဒုး အဃိန့ၣ်ဒီး အဃိလၢခဲခဲဒုးပယီၤဒုးဟ့ၣ်လီၤဝဲတၢ်လီၢ်တၢ်ကျဲဖဲအံၤ တဘျုးခါအံၤမးလၢ Russia ကမၤဝဲဒၣ်မုၢ်ကျိၤဝဲၤကွာ်န့ၣ်, အဃိန့ၣ်ဒီး ကီၢ်ပယီၤဒုးပှၤကသံဒီဒူၣ်, Russia မ့ၢ်နုာ်လီၤတပှၢ်တၢၢ်ဒုး မ့ၢ် intervention တပှၢ်တၢၢ်ဒုးပှၤကသံဒီဒူၣ်, အဝဲန့ၣ်ဒုး မ့ၢ်ဝဲလၢပှၤလၢတၢ်ချၢသ့ၣ်တဖၣ်နာ်က့ တရူးနာ်က့တအဲၣ်ဒိးလၢ Russia ကလဲၤဒိၣ်စိဖဲန့ၣ်ဘၣ်အဃိန့ၣ်ဒီး မ့ၢ်လၢပှၤတၢ်ဖီခိၣ်တကွဲးန့ၣ် မ့ၢ်တဲတၢ်တိၤလၢန့ၣ် ပှၤတရူးဖိလဲၤလဲၤလီၤ, ပှၤရဲၣ်ယၤမျးကယၤ 60 န့ၣ် တဲတရူးကျိာ်ကိးဂၤဒဲးလီၤ ပှၤသ့ၣ်တဖၣ်, အကဲဝဲကဆ့မ့ၢ်ဂ့ၤ ကဲမ့ၢ်အါတက့ၢ်တဲတရူးကျိာ်လီၤ မ့ၢ်ဝဲလဲၣ်. ပှၤသ့ၣ်တဖၣ်မ့ၢ်လုၢ်အသးသမူဘၣ်လဲၣ် တူၢ်ငါလၢတရူးကျိာ်လီၤ. အဃိန့ၣ် ယတဲပှၤကညီတဘီန့ၣ် လၢကသိၣ်လိပယီၤကျိာ်စါန့ၣ် သိၣ်လိဒ်ယိၤကျိာ်န့ၣ်, သိၣ်လိပှၤကညီကျိာ်ဒီးယိၤကျိာ်န့ၣ် ပှၤကညီစါန့ၣ် ပအိၣ်ဂ့ၤကၠီကျိာ် ပအိၣ်ကျိာ်ကၠီကျိာ်ဒီးယိၤကျိာ်န့ၣ် ကျဲလံ သိၣ်လိတလိၣ်သိၣ်လိပယီၤကျိာ် ပယီၤကျိာ်ဘျုးဒိၣ်နီတမံၤ. အဃိန့ၣ် ပှၤကညီဖိလၢအဖျိထီၣ်ကၠိသ့ၣ်တဖၣ်န့ၣ် အဘၣ်လဲၤတူၢ်ငါလၢယိၤကျိာ်လီၤ. အကလဲၤတူၢ်ငါလၢဝ့ၢ်တကူၣ်လၢနေပြည်တော်န့ၣ် တအိၣ်ဘၣ်, အအိၣ်န့ၣ်အိၣ်လၢအစှၤလီၤ. မ့ၢ်အဃိန့ၣ် လၢနကသိၣ်လိအီၤလၢ အဝဲပယီၤကျိာ်စါန့ၣ် သိၣ်လိယိၤကျိာ်န့ၣ် ဘၣ်လဲၤတူၢ်ငါ တၢ်လၢပှၤသိၣ်လိကလုာ်ဂၤကျိာ်န့ၣ် ခီဖျိလၢမုၢ်ကျိၤဝဲၤကွာ်အဃိလီၤ တၢ်လုၢ်အသးသမူကျဲအဃိတၢ်လီၤ. အဃိန့ၣ် သိၣ်လိယိၤကျိာ် ပှၤကညီပှိၢ်ကစီၤ ဒီးကီၤလၤဝါန့ၣ် တၢ်လွံၢ်ခါန့ၣ် ခီမီနဘၣ်လီၤ မ့ၢ်ပှၢ်လွံၢ်ခါန့ၣ် ခီမီမ့ၢ်ဖျိကၠိဖျိထီၣ်ကီၢ်ဒီး လဲၤတၢ်တူၢ်ငါလၢဘီကီးအ့စ့ လဲၤတၢ်တူၢ်ငါမး. အဃိန့ၣ် ပှၤအိၣ်လၢရခၢၣ်လၢတပၤအီၤန့ၣ် က့ၤလဲၤတူၢ်ငါလၢ India လဲၤဘၣ်လၢ India မ့တမ့ၢ် လဲၤဝဲဆူတရူးကီၢ်န့ၣ်လဲၤ မ့ၢ်တရူးကီၢ်န့ၣ်လဲၤအါယံၤ. အဃိန့ၣ် ခါဆူညါဒုးပှဲၤ မ့မ့ၢ်ပှဲၤထိဒုး ပှၢ်နကွၢ်ဒီးဂ့ၤလီၤ ခါဆူညါဒုး ဆိကမိၣ်ဒုး ပှၤတဃဲး မၤတဘၣ်ဘၣ် ဘူၣ်ချံဘူၣ်ဂ့ၤတီတဘၣ်ဘၣ်တဂၤဒုး အိၣ်ဖျဲၣ်ဘၣ်လၢပယီၤကီၢ်ဒူၣ်နနၤဒၣ်အံၤ ဒီးကဘၣ်ခိးကွၢ်ဒံးမး မ့ၢ်တရူးအီၤဒုး မ့ၢ် Russia ဒုးကမၤဝဲထဲလဲၣ်ဒုး ကနုာ်လီၤမၤဝဲဒၣ်ထဲလဲၣ်ဒုး တမံၤတမံၤ. က့ၤတၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိသ့ၣ် အိၣ်ဆူၣ်အိၣ်ချ့ကိးဂၤဒဲး.